ဒဲးနီၤ. မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤ လၢ Karen Knowledge Talk တနံၤညါအံၤ လၢအမ့ၢ်ဝဲဒၣ်လါ January 25 သီ 2024 န့ၣ်လီၤနီၤ. တနံၤညါအံၤ တခါညါအံၤ ပကဟဲ update လိာ်သးတၢ်ကစီၣ် လၢယတဲညီနုၢ်သ့ၣ်တဖၣ်နီၤ, ဘၣ်ဃးလၢထံကီၢ်တၢ်ကစီၣ်တၢ်ဒုးပိာ်ထွဲလၢ Russia Ukraine ဒီးလၢ Middle East နီၤ, အဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တၢ်ကစီၣ်ပိာ်ထွဲလၢတနံၤညါအံၤန့ၣ်လီၤ. ဒီး original link န့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤနီၤ. ပှၤလၢအဝဲကနၣ်တၢ်ကစီၣ်သ့ၣ်တဖၣ်န့ၣ်ဒီး ဟ့ၣ်ဂံၢ်ဘါလၢ subscribe သ့နီၤ, comment အိၣ်ဒီးပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤနီၤ. တနံၤညါအံၤဒီးမ့ၢ်စ့ၢ်ကီးဝဲဒၣ် တၢ်ကစီၣ်လၢအဝဲဒၣ် အရ့ဒိၣ်မးလၢပက share န့ၢ်လိာ်သးန့ၣ်လီၤ. ကွၢ်ဝဲဒၣ်ဖဲအံၤစဲးဖိ ယပကစးထီၣ်တဲအီၤဆိလၢ တၢ်ကူးသးအီၣ်ဒီးယၤကက့, ပကစးထီၣ်တဲလိာ်သးလၢအကဲဝဲဒၣ် တၢ်ဒုးတၢ်ယၤလၢ Middle East နီၤ, လၢ အံၣ်စရ့လးဒီး Hamas န့ၣ် တဝံၤဒံးဘၣ်, လၢ Gaza အပူၤန့ၣ် ခးတပျုာ်ခးတပျီၤတၢ်နီၤ, ခးလိာ်သးအတိၢ်အယၣ်, ဒီးလၢ Gaza န့ၣ် ပှၤလၢအဝဲဒၣ်ပှၤလၢအဂ့ၤကလံၣ်ဒီးအဂၤတဖု လၢပသ့ၣ်ညါလၢပကိးဝဲဒၣ်လၢ Houthi နီၤ, အိၣ်ဝဲဒၣ်လၢ Yemen လၢအဝဲဒၣ်ဘၣ်တၢ်ဟ့ၣ်ဂံၢ်ဘါဒီးဘၣ်တၢ် support လၢ Iran, ဘၣ်ဆၣ်သနာ်က့ဒီး Iran န့ၣ် တတူၢ်လိာ်ဝဲနီတဘျီဘၣ်, လၢပှၤတဲအီၤလၢအဝဲဒၣ်အိၣ်ဝဲဒၣ်တၢ်လီၢ်ခံ support ဝဲဒၣ် Houthi လၢ Yemen န့ၣ်နီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဒီး အမဲရကၤထံၣ်န့ၢ်ဝဲဒၣ်တၢ်အုၣ်ကီၤသး ဖဲအပူၤကွံာ်စှၤသီ ထံၣ်န့ၢ်ဝဲဒၣ်ကဘီထံဖိ လၢအလဲၤအိၣ်ဝဲဒၣ်လၢပီၣ်လဲၣ်, ပီၣ်လဲၣ်လၢအကၠီၤစုတယံၤဝဲဒၣ်ပသံးဒီးအဝဲဒၣ် Yemen အကီၢ်ဘၣ်နီၤ, နာ်က့အိၣ်ဒီးအိၣ်ဝဲဒၣ်လၢ အကစၢ်အိၣ်တခီပၤ လၢ Iran တခီပၤမ့ၢ်နီၤ. ဒီးကဘီဖိတခါန့ၣ် အကဲဝဲဒၣ်ကဘီဒ်သိးလၢ အဖီၣ်ကွၢ်ဝဲဒၣ် radar ဟံးတၢ်ကစီၣ်သ့ၣ်တဖၣ်ဒီး ဆှၢဃီၤန့ၢ်ဝဲဒၣ်ဆူ Houthi နီၤ, ဆှၢဃီၤန့ၢ်ဝဲဒၣ် Houthi ဒ်သိးလၢ Houthi န့ၣ် ပသ့ၣ်ညါလၢခဲကဲန့ၣ် Houthi န့ၣ် အဝဲခးလီၤတၢ်လၢပီၣ်လဲၣ်က့ၢ်ကျိၤ ခးလီၤတၢ်လၢပီၣ်လဲၣ် ပီၣ်လဲၣ်က့ၢ်ကျိၤခံတီၤလၢအကိးဝဲဒၣ် Bab al-Mandab နီၤ, ဖဲန့ၣ်နီၤ အဝဲဒၣ် al-Aqsa ဖဲန့ၣ် မ့ၢ်ဘၣ် မ့ၢ်ဝဲ al-Adel ဖဲန့ၣ်နီၤ, ခံတီၤဖဲတၢ်လီၢ်တခါအံၤ သုကွၢ်မ့ၢ်ဝဲလၢယန့ၢ်ဒၣ်ဖျါန့ၣ် ဖဲတၢ်တတီၤအံၤ နကထံၣ်ဝဲဒၣ်ဖဲယပျးဝဲဒၣ် animation န့ၣ်နီၤ, ဖဲပီၣ်လဲၣ်က့ၢ်ကျိၤဖဲတတီၤဒီးဖဲတတီၤအံၤန့ၣ် အဝဲ ခဲခဲအံၤန့ၣ် ဝံစိာ်တီဆၢလ့ၣ်လိာ်ဝဲဒၣ်ဖဲပီၣ်လဲၣ်ဂီၤနီၤ Red Sea ဖဲဖဲန့ၣ်နီၤ, ထဲလ့ဒဲန့ၣ် အိၣ်ဝဲဒၣ်ဖဲဖဲအံၤ, လၢခီပၤဒီး အံၣ်စရ့လးတၢ်ဒုးအီၤဒီးမၤသးဖဲန့ၣ်ဧါ, အဃိန့ၣ်ကျဲအီၤဒီးအိၣ်ဝဲဒၣ်ဖဲဖဲအံၤ, အဖီခိၣ်န့ၣ်ဒီးလၢအီၤဒ်န့ၣ် Yemen အီၤဒ်န့ၣ် အဝဲဒၣ်အိၣ်ဖဲဖဲအံၤနီၤ, အိၣ်ဝဲဒၣ် Yemen အိၣ်ဝဲဒၣ်ဒီး Houthi န့ၣ် အိၣ်ဒီးအစုကဝဲၤလီၢ်ကျဲဖဲအံၤဒီး ကယဲၢ်မ့ၢ်ကဘီတဘ့ၣ်လၢ်လၢ်လၢဟဲဝဲဒၣ်ဖဲတၢ်ကဆူးဖဲဖဲန့ၣ် ခးဝဲဒၣ်လီၤနီၤ. လၢအပူၤကွံာ်န့ၣ် လၢအပူၤကွံာ်န့ၣ် အတဲဝဲဒၣ်လၢအကခးဝဲဒၣ်ကဘီလၢအမ့ၢ်ဝဲဒၣ်အံၣ်စရ့လး စံးဘှဲယ့ကဘီ, ကဘီလၢအမ့ၢ်ဘၣ်ထွဲဝဲဒၣ်အံၣ်စရ့လး, ဘၣ်မနုၤလၢအဝဲအိၣ်ဃူဝဲဒၣ် Palestine မ့ၢ်နီၤ, ဒီး မ့မ့ၢ်ဒီး အဝဲဒၣ်အံၣ်စရ့လးသိၣ်မှံၤကဘီ လ့လိာ်ဝဲဒၣ်ဖဲ တၢ်ကဆူးတတီၤအံၤနီၤ, တၢ်က့ၢ်ကျိၤလိၣ်အံၤန့ၣ် ကခးဝဲဒၣ်နီၤ, မ့ၢ်ဘၣ်ဃးလၢအဝဲဒၣ်နီၢ်ကစၢ်ဒၣ်ဝဲသိၣ်မှံၤဒ်သိးပတဲဝဲဒၣ် မ့ၢ်တရူးဧါ, ဒီးမ့ၢ်အဝဲဒၣ် Russia ကဘီသ့ၣ်တဖၣ်တခးဝဲဒၣ်ဘၣ်. အဃိသတးန့ၣ်ဒီး ခဲကဲဒီးခးဝဲဒၣ်ဒီးကၠီလံပၣ်ဃုာ်ဝဲဒၣ်ဒီးအမဲရကၤကဘီယူၤ, sorry, အမဲရကၤကဘီထံခံဘ့ၣ်. တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ Maersk မ့ၢ်နီၤ, တၢ်လၢ Maersk အကဲဝဲဒၣ်အမဲရကၤ company, ဒီးမ့ၢ်ဝဲဒၣ် company လၢဝံစိာ်တီဆှၢ ဆှၢထီၣ်ဆှၢလီၤ လီၤကံသ့ၣ်တဖၣ်န့ၣ် ဝံၢ်ဝီၤဝဲဒၣ်ဖဲ အဝဲဒၣ်တၢ်ကဆူးအခါန့ၣ်နီၤ, ဒ်သိးပတဲမ့ၢ်က့န့ၣ်, ဒီးခဲခဲန့ၣ် ကဘီလၢ ကဘီ အမဲရကၤကဘီလ့လိာ်ဝဲဒၣ်လၢဆှၢဝဲဒၣ်ဖဲဖဲအံၤန့ၣ် ခီဖျိသးလၢတၢ်အိၣ်သးတဂ့ၤဘၣ်, Houthi န့ၣ် ခးလီၤတၢ်ခဲခဲ တိၢ်မတၤဒုကဘီခးလီၤ တိၢ်မတၤဒုလဲၤသ့မ့ၢ်ဧါ, အဃိန့ၣ်ဒီးအဝဲဒၣ် အမဲရကၤကဘီဒီးအမဲရကၤကး, အမဲရကၤကဘီထံကး သုးကဘီထံကး, မ့မ့ၢ်လၢအဝဲဒၣ်အဲကလံးကဘီ ဝံစိာ်တီဆှၢဒီးအဲကလံးသုးကဘီထံဘၣ်ကးဝဲဒၣ်မ့ၢ်နီၤ, လဲၤဝဲဒၣ်သဃဲၤသဃဲၤ, ဘၣ်ဆၣ်သနာ်က့ဒီး လၢလဲၤတုၤဝဲဒၣ်ဖဲတၢ်ကဆူးဖဲဖဲအံၤဒီး အဝဲဒၣ် Houthi ပျၢ်လီၤဝဲဒၣ်ဒီးကျိဖးဒိၣ်န့ၣ်နီၤ, ပျၢ်လီၤဝဲဒၣ်ကျိဖးဒိၣ်န့ၣ် အတဘၣ်ဘၣ်မ့ၢ်နီၤ, အတဘၣ်ဘၣ်လဲၤဝဲဒၣ်ဖဲအကပိာ်ကပၤ, ဖဲဝံစိာ်တီဆှၢချံဒူၣ်အကပိာ်ကပၤမ့ၢ်နီၤ, ဒီးခီဖျိသးလၢအဝဲဒၣ်ချံလၢအလဲၤကး, သုးချံအမဲရကၤ, အမဲရကၤသုးချံ အဝဲဒၣ် အဲကလံးသုးချံလဲၤကးဝဲဒၣ်အဖီခိၣ်န့ၣ်ဒီး ပကတဲဒ်မးလၢ လဲၤကးလဲၤကးအဖီခိၣ်န့ၣ်ဒီး အဝဲ ဒီသဒၢစၢၤဝဲဒၣ်ကျိချံသ့ၣ်တဖၣ်န့ၣ်ဒီး အဃိဒီးတဘၣ်ဝဲဒၣ်ဘၣ်, ဒီးဖဲန့ၣ်ဒီးချံခံဘ့ၣ်လၢဝံစိာ်တီဆှၢချံခံဘ့ၣ်န့ၣ် အဘၣ်ဃၣ်ခိၣ်ခံဒီးက့ၤကဒါဝဲဒၣ်န့ၣ်လီၤနီၤ. ဒီးလၢတၢ်ဂ့ၢ်ကဲကဲအဃိန့ၣ်နီၤ သမူသကိး ပသ့ၣ်ညါလီၤ Middle East, Middle East အဝဲအကျဲတဘိအံၤန့ၣ် မ့ၢ်ဝဲဒၣ်ကျဲတဘိလၢအရ့ဒိၣ်မး လၢ Europe ဟဲဃီၤလၢမုၢ်ထီၣ် Asia, လၢမုၢ် အဝဲဒၣ်လၢ Asia လဲၤဃီၤဝဲဒၣ်ဆူ Europe လဲၤဖဲလဲၣ်ဆူမဲာ်ညါမဲာ်ညါန့ၣ် ကဘၣ်ခီဖျိဝဲဒၣ် Red Sea နီၤ, ကဘၣ်ခီဝဲဒၣ်တၢ်လီၢ်က့ၢ်ကျိၤသ့ၣ်တဖၣ်ဖီခိၣ်န့ၣ်ဒီး ကျဲသ့ၣ်တဖၣ်န့ၣ် အခြေအနေတဂ့ၤအဃိန့ၣ်ဒီး တၢ်ကတၢၢ်ထီၣ် company တနီၤန့ၣ် cancel ကွံာ်ဝဲဒၣ်လၢကဆှၢဝဲဒၣ်တၢ်လၢကျဲတဘိအံၤနီၤ, တ ဒီးပတဲန့ၣ် ကျဲလၢအဂၤအိၣ်ကလဲၤတရံးဝံၤအဂီၢ်န့ၣ် အဝဲတၢ်ယံၤထီၣ်တၢ်လၢာ်ဘူၣ်လၢယံၤကအါထီၣ် ဒီးတၢ်ပှ့ၤဒိၣ်ထီၣ် ဒီးလၢတၢ်ဂ့ၢ်ကဲကဲန့ၣ် အဖီခိၣ်န့ၣ်ဒီး တၢ်အီၣ်တတုၤဂ့ၤဂ့ၤလၢၤဘၣ်, တၢ်လိၣ်တၢ်လဲၤသ့ၣ်တဖၣ်န့ၣ် တတုၤဂ့ၤဘၣ်, အဖီခိၣ်န့ၣ်ဒီး အဝဲတၢ်ပှ့ၤဒိၣ်ထီၣ်တၢ်ပှ့ၤထီထီၣ်ဝဲဒၣ်န့ၣ်လီၤ. အဝဲဒၣ်စ့တရံးဒီးဘၣ်ဒိ တၢ်ခဲလၢာ်န့ၣ် ဘၣ်ဒိလီၤ ဒီပုၢ်ဝဲၢ်ဒ်သိးပတဲန့ၣ် တၢ်လၢ အဝဲဒၣ် the more you fight န့ၣ် the more you poor လီၤမ့ၢ်နီၤ. နဒ်ဒုးန့ၣ် နဒ်ဖှီၣ်လီၤ ဖှီၣ်န့ၣ် တမ့ၢ်ထဲဖှီၣ်လၢပှၤဒုးတၢ်ဘၣ်နီၤ, ပှၤလၢတဒုးတၢ်ဘၣ်ဒ်သိးနၤနၤပှၤပှၤဒီး ပအိၣ်ခိးအီၣ်တၢ်ဒီးတၢ်အီၣ်ဟဲတတုၤလၢၤဘၣ် ကလီၤစှၤ ဒီး အပှ့ၤကဒိၣ်ထီၣ်နီၤ, ဒ်သိးလၢ Russia Ukraine ဒုးလိာ်သးန့ၣ်လီၤနီၤ, တၢ်ကီတၢ်ခဲပိာ်ထွဲထီၣ်ခံအါမး ထံရူၢ်ကီၢ်သဲးတၢ်အူတၢ်ဂဲၤသ့ၣ်တဖၣ်န့ၣ် တဘၣ်လီၢ်ဘၣ်စးဘၣ်, ထံဖိကီၢ်ဖိတဘ့ၣ်ဒီးတဘ့ၣ်န့ၣ် အဝဲ ထံကီၢ်တဘ့ၣ်တဘ့ၣ်န့ၣ် အဝဲ တၢ်ရ့လိာ်မုာ်လိာ်သးသ့ၣ်တဖၣ်န့ၣ် ဖ့ၣ်ဆၢထီၣ် ဒီးတနီၤနီၤစဲးဖးက့ၤဝဲဒၣ် အိၣ်ဝဲဒၣ်ခီဖျိလၢနၤန့ၣ် အိၣ်လၢတပၤယၤအိၣ်လၢတပၤမ့ၢ်နီၤ, အိၣ်လၢတဂၤကၢ်ဖှဲးတဂၤကၢ်ဖှဲးအဖီခိၣ်န့ၣ်မ့ၢ်နီၤ, အဃိသတးန့ၣ်ဒီး အဝဲန့ၣ်ခးလီၤဒၣ် ဘၣ်မနုၤဃိလဲၣ် ဖဲမဟါန့ၣ် ဒီပုၢ်ဝဲၢ်နမ့ၢ်သ့ၣ်နီၣ်ထီၣ်က့ၤန့ၣ် ယတဲန့ၣ်မ့ၢ်နီၤ, အဝဲ အဲကလံးဒီးအမဲရကၤ ခးလီၤဝဲဒၣ် တၢ်စုယဲၢ်မဲလၢအမ့ၢ်ဝဲဒၣ် Houthi အတၢ်လီၢ်ခံဘျီတဘျီ, ဃိးဘျီတဘျီနီၤ, ဃိးဘျီတဘျီလံဒီး ခးဝဲဒၣ်တၢ်လီၢ်န့ၣ် ဟးဂီၤဝဲဒၣ်အါမး, ဒီးဘူးထီၣ်ဝဲဒၣ်စ့ၢ်ကီးလၢယဲၢ်မဲအဝ့ၢ်ခိၣ်, ဖဲန့ၣ်ဒီး ဆိကမိၣ်လၢ Houthi ကပျံၤတၢ် တပျံၤတၢ်ဘၣ်နီၤ, အဝဲတဲဝဲသးကမၤဆၢလီၤသးကဆဲးခးဒံးလီၤ, ဒီးဒ်သိးပတဲန့ၣ် အသီတနံၤတမၤတပှၢ်တၢၢ်နီၤ, အဝဲဒၣ်အဲကလံးဒီး အမဲရကၤဝံစိာ်တီစိာ်ဝဲဘှီလဲၤဃီဝဲဒၣ် အဝဲခးလီၤဝဲဒၣ်ကျိဖးဒိၣ်သပှၢ်တၢၢ်, အကဲဒၣ်လၢန့ၣ်ဒိၣ်ဝဲဒီး ဒီသဒၢသးသ့ ဒီသဒၢအဂ့ၤဒီး တသံတဆါတဘၣ်ဒိတဟးဂီၤဘၣ်နီၤ, ချံဒီးဃၣ်ခိၣ်ဒီးကံၤခိၣ်ကံၤဒါလီၤလဲၤဆူမဲာ်ညါတသံလၢၤဘၣ်, အန့ၣ်တမၤသးမ့ၢ်နီၤ, တဲသးတပျံၤဘၣ်ဒီး သးကဆဲးမၤနမၤတပှၢ်တၢၢ်ဒီးမၤဝဲဒၣ်ပထံၣ်အနီၢ်ကီၢ်လီၤနီၤ, အဝဲန့ၣ်တခါ, အဃိဒီးတၢ်တခါအံၤဒီးမ့ၢ်အကဝံၤဆံးလဲၣ် ဒီးပတသ့ၣ်ညါဘၣ်, ခီဖျိသးလၢအဝဲဒၣ်ဒီး အိၣ်ဃူဝဲဒၣ်လၢ ယဲၢ်မဲဒီးအိၣ်ဃူဝဲဒၣ်ပှၤ Palestine နီၤ, အဃိသတးဒီးအဝဲန့ၣ် မၤဝဲဒၣ်လၢအကျိၤအကျဲနီၤ, လၢနဒူၣ်နာ်က့ဒီး အမဲရကၤန့ၣ်ဒီသဒၢဝဲပှၢ်ကတၢၢ်လၢတၢ်ကဆူးလၢကျဲလၢလိၤတဘိန့ၣ် ဘၣ်ဆၣ်သနာ်က့ဒီး ပကွၢ်ဝဲဒၣ် တၢ်ကစီၣ်န့ၣ် ကိး ဘူၣ်အိၣ်ကိးမုၢ်နံၤဃၣ်ဃၣ်လီၤနီၤ, အဝဲဒၣ် Houthi န့ၣ် မ့ၢ်လဲၤသ့ပှၤချံဧါ, မ့ၢ်လဲၤဖီၣ်ပှၤချံဧါ, မ့ၢ်ခးလီၤတၢ်ဖဲန့ၣ်မ့ၢ်နီၤ, အသ့တပျ့ၤဘၣ်. အဃိသတးဒီး ပှၤအိၣ်လၢ ပှၤကြၢးဒိးန့ၢ်ဝဲဒၣ်တၢ်အီၣ်လၢ Europe လၢ Middle East ခီပၤန့ၣ်ဒီး ကတၢ်ထီဝဲဒၣ် ဖဲကျဲတဘိအံၤနီၤ, တၢ်အီၣ်တၢ်အီတၢ်သူတၢ်ဆၢ ကအိၣ်ဝဲဒၣ်လၢ Europe မ့ၢ်ကအိၣ်လၢ Middle East မ့ၢ်ကအိၣ်ဖဲလဲၣ်န့ၣ် ကဟဲဃီၤဝဲဒၣ်ဆူကျဲတဘိန့ၣ်ဒီး အဝဲကတၢ်ထီစ့ၢ်ကီးဝဲဒၣ်ဒီး ကဘၣ်ဒိဘၣ်ထံးဝဲဒၣ်န့ၣ်လီၤ. အဃိသတးန့ၣ်မ့ၢ်နီၤ သမူသကိး အဝဲန့ၣ်န့ၣ်တခါနီၤ, ဝဲန့ၣ်န့ၣ် တၢ်ဒုးလၢအံၣ်စရ့လးနာ်က့ဒီး တဝံၤဒံးဘၣ် တနံၤညါတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အဝဲ ပှၤဒုးဖျါဝဲဒၣ် တၢ်ကစီၣ်ပာ်ဖျါထီၣ်ဝဲဒၣ် ဖီၣ်န့ၢ်ဝဲဒၣ် တၢ်ကလုၢ်လၢအမ့ၢ်ဝဲဒၣ်အံၣ်စရ့လးအကီၢ်ခိၣ် ထါယၤဟူ တဲဝဲဒၣ်တၢ်ကလုၢ်တခါ တဲဝဲဒၣ်တၢ်ကလုၢ်တခါန့ၣ်လၢအတဲဝဲဒၣ် အဲၣ်ဒိးတဲဆါဝဲဒၣ် Gaza ပှၤလၢခိၣ်နၢ်လၢအကျဲၤတၢ်ဘၣ်ဃးလၢ တၢ်ထုးထီၣ်က့ၤဝဲဒၣ် hostage နီၤ ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ်မ့ၢ်နီၤ Hamas လဲၤဖီၣ်န့ၢ်ဝဲဒၣ်ပှၤ တဒၢတနံၤဖဲလၢအဝဲလဲၤဝဲနုာ်လီၤခးတၢ် ဖဲအံၣ်စရ့လးပူၤန့ၣ်ယါ အဃိန့ၣ် ပမ့ၢ်သ့ၣ်နီၣ်ထီၣ်က့ၤန့ၣ် အမဲရကၤန့ၣ် ဂ့ၤကျဲးစၢးကျဲၤတၢ်လံၤလူၤဒ်သိးလၢ တၢ်ကဟ့ၣ်လီၤက့ၤဝဲဒၣ်ပှၤလၢ တၢ်ဖီၣ်န့ၢ်သ့ၣ်တဖၣ်န့ၣ်နီၤ ဘၣ်မနုၤဃိလဲၣ် ဟံၣ်ဖိဃီဖိ family သ့ၣ်တဖၣ်န့ၣ် အိၣ်ခိးကွၢ်လၢ်ဝဲဒၣ် family member လၢတၢ်ဖီၣ်န့ၢ်သ့ၣ်တဖၣ်လီၤ. ဒ်သိးပတဲဒီးတနီၤသံတ့ၢ်လံ တနီၤလၢအမူဒီးပှၤ family အိၣ်ခိးကွၢ်ယါ အဃိဒီးအမဲရကၤန့ၣ်မၤဝဲဂ့ၤတၢၢ် ဒီးခဲခဲန့ၣ် အမဲရကၤ ပျဲၢ်လီၤဒီးဝဲဒၣ်ခၢၣ်စး ဒ်သိးလၢကလဲၤအိၣ်သကိးဒီးကလဲၤထံၣ်လိာ်သးဒီး Gaza မ့ၢ်ဂ့ၤ ဒီးအံၣ်စရ့လးမ့ၢ်ဂ့ၤနီၤ ဒီးပတဲန့ၣ် အဝဲ ပျဲၢ်လီၤဝဲဒၣ်ခၢၣ်စးလၢကလဲၤကျဲၤဝဲဒၣ် တၢ်ခံထံၣ်လၢအမ့ၢ်ဝဲဒၣ်တၢထံၣ်န့ၣ် ကထုးထီၣ်က့ၤဝဲဒၣ်ပှၤလၢ အအိၣ်ကတၢ်ထီလၢတၢ်ဖီၣ်န့ၢ်အီၤလၢ Hamas သ့ၣ်တဖၣ်န့ၣ် hostage သ့ၣ်တဖၣ်န့ၣ် ခံထံၣ်ဒီးဘၣ်ဃးလၢကဃ့စ့ၢ်ကီးဝဲဒၣ်လၢ အဝဲဒၣ် တၢ်ကပတုာ်ဝဲဒၣ်တၢ်ခး မ့ၢ်နီၤ ပတုာ်တၢ်ခးလၢဒုးတၢ်ဝံၤတမ့ၢ်ဘၣ် ceasefire နီၤ ဖဲလၢအသီစှၤလီၤ. ဘၣ်မနုၤအဃိလဲၣ် အဝဲ ခံထံၣ်အံၤလၢအမဲရကၤပျဲၢ်လီၤဝဲ အဃိသတးန့ၣ်ဒီး Gaza န့ၣ် အဝဲတၢ်ဒုးတၢ်ယၤအိၣ်ဘူးဒီးအထံအကီၢ်ဒီး အဝဲဘၣ်ဒိ နကီၢ်ဖဲလဲၣ်တဘ့ၣ်လဲၣ် တၢ်ဒုးတၢ်ယၤမ့ၢ်အိၣ်ဘူးဒီးနကီၢ်န့ၣ် နဘၣ်ဒိစ့ၢ်ကီးလီၤနီၤ ဘၣ်ဒိတဘျုးမံၤလီၤ. ဒီးအဝဲန့ၣ် ကျဲၤဝဲဒၣ်လၢအပူၤကွံာ်န့ၣ် ကျဲၤတၢ်မးမးလီၤနီၤ ကျဲၤဝဲဒၣ်ဘၣ်ဃးလၢ တၢ်ထုးထီၣ်က့ၤဝဲဒၣ်ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ် တဘျုးဝီလံ ဒီး အသီတဝီအသီဝီန့ၣ် အမဲရကၤလဲၤတဲသကိးတၢ် ဃ့ဝဲဒၣ်လၢ Gaza ကကျဲၤတၢ် နာ်ဝဲဒၣ်လၢပှၤလၢအကျဲၤတၢ်သ့န့ၣ် နာ်အီၣ်ဝဲသ့န့ၣ် trust ဝဲဒၣ်န့ၣ်မ့ၢ်ဒၣ် Gaza လီၤနီၤ. အဃိဒီးအမဲရကၤဂုာ်ကျဲးစၢးလဲၤလိာ် ဆီၣ်သနံးဝဲဒၣ် Gaza ဃ့ဝဲဒၣ် တၢ်ဟ့ၣ်ကူၣ်ဟ့ၣ်ဖး ဃ့ဝဲဒၣ် တၢ်မၤစၢၤလၢ Gaza ကလဲၤတဲတၢ်ဒီး Hamas သ့ၣ်တဖၣ်လၢကပျဲက့ၤဝဲဒၣ်ပှၤလၢတၢ်ဖီၣ်န့ၣ် အဖၢမုၢ်န့ၣ် ဒ်သိးပတဲန့ၣ်နီၤ တနံၤအံၤ တၢ်ကစီၣ်ပာ်ဖျါဝဲဒၣ်လၢ ပှၤဖီၣ်န့ၢ်ဝဲဒၣ်တၢ်ကလုၢ်တခါလၢ Netanyahu လၢအမ့ၢ်ဝဲဒၣ်အံၣ်စရ့လးကီၢ်ခိၣ် တဲသကိးတၢ်ဒီးတဲဝဲဒၣ် phone ဒီး family member ပှၤလၢ hostage နီၤ လၢ Hamas ဖီၣ်န့ၢ်ဝဲသ့ၣ်တဖၣ်န့ၣ် အ family လၢ phone ပူၤ ဒီးတဲဒၣ်မနုၤလဲၣ်ဒီး ကတဲဝဲဘၣ်ဃးလၢတၢ်က ဂုာ်ကျဲးစၢးထုးထီၣ်က့ၤဝဲဒၣ် သု family လၢဘၣ်တၢ်ဖီၣ်န့ၢ်သ့ၣ်တဖၣ် ယဲမ့ၢ်ကမၤဂ့ၤတၢ် ဒီးလၢအကျါန့ၣ် အဝဲတဲဝဲဒၣ်တၢ်ကတိၤအိၣ်ဝဲဒၣ်တထံၣ်အံၤလၢအဒုးပှံၢ်ထီၣ်ဝဲဒၣ် Gaza အသးဒိၣ်မး Gaza ဟီဒ်န့ၣ် အမဲရကၤဃ့အတၢ်မၤစၢၤ ဒီးအဝဲမၤဝဲ ဒီးလၢယါန့ၣ် အဝဲ အံၣ်စရ့လးအကီၢ်ခိၣ် အံၣ်စရ့လးတခီပၤမ့ၢ် ပတဲန့ၢ်ဘၣ်လၢအံၣ်စရ့လးတခီပၤ တဲဝဲဒၣ်လၢ Gaza န့ၣ် ကဲဝဲဒၣ် troublemaker နီၤ, တၢ်လၢ troublemaker န့ၣ် ပှၤလၢအဒုးအိၣ်ထီၣ် တၢ်ဘၣ်ဂ့ၤဂီၤ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်တဂ့ၤတဝါသ့ၣ်တဖၣ်မ့ၢ်နီၤ, ပှၤလၢအမၤ ဒုးအိၣ်ထီၣ်တၢ်ကီတၢ်ခဲ တၢ်တမုာ်တလၤသ့ၣ်တဖၣ်န့ၣ်မ့ၢ်နီၤ, အဝဲလဲၤတဲဝဲဒၣ်ဒ်န့ၣ် ဖဲန့ၣ်ဒီး တၢ်ကစီၣ်ဒီးဖီၣ်န့ၢ်ဝဲဒၣ်ဒီးပျဲလီၤဝဲဒၣ်အဖီခိၣ်န့ၣ်ဒီး အဝဲ မ့ၢ်ဘၣ်နၤယၤသ့ၣ်န့ၣ် အဝဲပပှ့ၤတၢ်ယဲမ့ၢ်နီၤ ပမၤတၢ်လၢအဂ့ၤ, မ့ၢ်ယၤမၤတၢ်လၢအဂ့ၤ ကျဲးစၢးကျဲၤတၢ်လၢအဂ့ၤဒီးလၢနခီဒီး အံၣ်စရ့လးတခီပၤဒီး မ့ၢ်ဘၣ်တဲအီၤဒီး ပှၤကျဲးစၢးနၤယဲန့ၣ် နတၢ်ကျဲဘီၣ်လီၤကျဲတဘိဖးဒိၣ်ညါနီၤ, နတလိၣ်လဲၤဒုးလၢနကၢ်လဲၤထုးလၢနကၢ်လၢၤဘၣ်မ့ၢ်ယၤ Hamas တၢ်သ့ဒီးပျဲလီၤကွံာ်န့ၢ်နၤ မ့ၢ်ယၤ အဃိသတးန့ၣ်ဒီး အဝဲတစံးဘျုးစံးဖှိၣ်ဝဲဒၣ် Gaza ဘၣ်မ့ၢ်ယၤ လဲၤတဲဝဲဒၣ်လၢ troublemaker ပှၤလၢအဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲ အဃိသတးန့ၣ်ဒီး အဝဲဖဲန့ၣ် Gaza ပှ့ၤထီၣ်တၢ်, ဖဲန့ၣ်ဒီးအဝဲန့ၣ် Gaza တခီပၤက့ၤတဲဆၢကဒါဝဲဒၣ်အံၣ်စရ့လးန့ၣ်လၢ လၢအံၣ်စရ့လးတခီတဝဲဒၣ်နီၤ, ပှၤဂုာ်ကျဲးစၢးကျဲၤန့ၢ်ဒၣ်လဲာ်လီၤ, ပှၤဂုာ်ကျဲးစၢးကျဲၤန့ၢ်ကျဲဒ်သိးလၢအဝဲကခုၣ်လီၤကမုာ်လီၤ မ့ၢ်ဧါ, ပှၤကျဲၤလၢတၢ်မုာ်တၢ်ခုၣ်အကျဲ ပှၤတဲလဲၤလူလီၤ အဝဲန့ၣ် တကနၣ်တၢ်ဘၣ်, တမၤထွဲဘၣ်နီၤ, မၤဒံးအကျိာ်လီၤ, မၤဒံးအကျိာ်ဒီးမၤကျိာ်အဃိန့ၣ် တၢ်လိၣ်လၢလၢအံၣ်စရ့လးတခီနီၤ လၢ Gaza ဒီးက့ၤတဲဆၢကဒါက့ၤဝဲဒၣ်အီၤယဲန့ၣ်မ့ၢ်နီၤ, တၢ်ကစီၣ်ပာ်ဖျါဝဲဒၣ်ယဲန့ၣ် အဃိသတးန့ၣ်ဒီး ပကကွၢ်ဆူမဲာ်ညါ မ့ၢ် Gaza ဒီးကမၤဝဲကဲလဲၣ်, အမဲရကၤဒုးပျဲလီၤပှၤမးမးလီၤ, လဲၤဆီၣ်သနံးဝဲဒၣ် Gaza လၢကလဲၤတဲဒၣ် လၢကထုးထီၣ်ပျဲဝဲဒၣ်ပှၤလၢအဖီၣ်နၢသ့ၣ်တဖၣ်န့ၣ်, လီၤတဲတဲသကိးစ့ၢ်ကီးဒၣ်တၢ်ပတုာ်ဝဲဒၣ်တၢ်ခးတယိၣ်တလီၢ် ceasefire မ့ၢ်ဧါ, အမဲရကၤန့ၣ် အနီၢ်ကီၢ်န့ၣ် အဝဲ အမဲရကၤန့ၣ် အနီၢ်ကီၢ်န့ၣ် အဝဲ အတဘၣ်သးဒီး တဟ့ၣ်ဂံၢ်ဘါဝဲဒၣ်လၢ တၢ်ဒုးန့ၣ် ကပတုာ်ဘၣ်, ဒုးလီၤ ဒုးတုၤလၢအဝဲ ဒုးတုၤလၢအကတၢၢ်လၢ တၢ်လၢတၢ်ဒုးပှၤထိၣ်လီၤသးန့ၣ် အကတၢၢ်န့ၣ် အိၣ်အနၢၤတဂၤဆူတဂၤလီၤမ့ၢ်ဧါ, ကဘၣ်ကတၢၢ်လၢန့ၣ်မ့ၢ် မ့မ့ၢ်လၢအိၣ်ဒီးတဲသကိးဒၣ်ယဲဒီး နၤလဲၣ်မ့ၢ်ယၤလဲၣ်မ့ၢ်န့ၣ် အဝဲဝံၤကဲန့ၣ်ဒုး အမဲရကၤတဟ့ၣ်ဂံၢ်ဘါစ့ၢ်ကီးဘၣ်အီၤနီၤ, ဘၣ်မနုၤလဲၣ် တဲဝဲဒၣ်လၢအံၣ်စရ့လးန့ၣ် ကြၢးအိၣ်ဒီး တၢ်ခွဲးတၢ်ယာ်နီၢ်ကစၢ်တၢ်ဒီသဒၢလီၤသး ဒီသဒၢလီၤဝဲဒၣ် ထံဖိကီၢ်ဖိ ဒီးတဲစ့ၢ်ကီးဝဲဒၣ်လၢ လၢ Gaza ပူၤနာ်က့န့ၣ် ပှၤ Palestine သ့ၣ်တဖၣ်နာ်က့ဒီး အိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢအိၣ်ဒီးအလဲၤကစၢ်တၢ်လီၢ်တၢ်ကျဲဒၣ်ဝဲအဃိန့ၣ် ပှၤဂုာ်ကျဲးစၢးတဲသကိးဝဲဒၣ်လၢ two state solution န့ၣ်မ့ၢ်နီၤ, ဒီးဖဲဖဲန့ၣ် ဒီးဖဲဖဲန့ၣ် အဝဲဒၣ် sorry ဘၣ်မနုၤဃိလၢအမဲရကၤန့ၣ် ဘၣ်ပျဲလီၤကရီကဒါဒီးဝဲဒၣ်အပှၤလၢလဲၤကျဲၤဒၣ်လဲာ်နီၤ, ခဲခဲအဖၢမုၢ်န့ၣ်နီၤ အပူၤကွံာ် နွံစှၤသီန့ၣ် Africa တၢ်ဒ်သိးလၢကီၢ် Africa ကလံၤထံးနီၤ, ကီၢ် Africa ကလံၤထံးတခီပၤန့ၣ်နီၤ, အဝဲသ့ၣ်တီၣ်ထီၣ်ဝဲဒၣ် အံၣ်စရ့လး အမူအရၣ်, တီၣ်ထီၣ်ဝဲဒၣ်လၢကွီၢ်လၢ ICJ မ့ၢ်နီၤ ICJ ဒီးအတၢ်ဂ့ၢ်ခိၣ်သ့ၣ်မိၢ်ပှၢ်တထံၣ်လၢတီၣ်ထီၣ်ဝဲဒၣ် အံၣ်စရ့လး အတၢ်ကမၣ်န့ၣ် ဒုးဒၣ်လၢ ဘၣ်မနုၤလဲၣ် တၢ်လၢတၢ်ဒုးန့ၣ် အဝဲ နမ့ၢ်ဒုးလၢပှၢ်ပူၤန့ၣ် တမျိုးနီၤ ထံဖိကီၢ်ဖိတအိၣ်ဒီးတဘၣ်ထံဖိကီၢ်ဘၣ်, လဲၤဒုးဒၣ်လၢတဝီလၢခိဒီးသံထံဖိကီၢ်ဖိယါ, အဃိန့ၣ်ဒီး အမဲရကၤ sorry Africa ကလံၤထံး တဲဝဲဒၣ်လၢ အံၣ်စရ့လးဒုးတၢ်ဟဲ တမ့ၢ်ဒုးတၢ်ယိယိလၢၤဘၣ်နီၤ, ပၣ်ဃုာ်ဝဲဒၣ်ဒီးတၢ်မၤလီၤတိာ်ဝဲဒၣ် ပှၤ Palestine အမျိုးအနွယ် အစၢၤအသွဲၣ် genocide ပမ့ၢ်တဲလၢယိၤ ကလီၤဝါကျိာ်တဖျၢၣ်န့ၣ် တဲန့ၣ်အဃိန့ၣ်ဒီး အဝဲန့ၣ်အတၢ်အါတလၢ အဃိန့ၣ် ကြၢးဟ့ၣ်ဝဲဒၣ်ဂ့ၢ်ဝီ ဒ်သိးလၢလဲၤဆူဝဲ လဲၤအဲၣ်ဒိးလဲၤလိာ်ဘျီလိာ်ခီဝဲဒၣ်န့ၣ်လီၤ. ဒီးဖဲဖဲန့ၣ်ဒီး တဘျုးသီလံနီၤ ICJ ဒီးဂုာ်ကျဲးစၢးထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးမ့ၢ်ကွၢ်က့ၤတကပၤန့ၣ် ဒီးတဲဝဲဒၣ် Friday မ့ၢ်နီၤ Friday ဒ်လၢ Friday န့ၣ် ခဲမုၢ်ဆ့ၣ်မ့ၢ်နီၤ ခဲမုၢ်ဆ့ၣ်ဘၣ်န့ၣ် ပကနၢ်ဟူဘၣ်ဒီးတၢ်ကစီၣ် ICJ ကဖးလီၤဝဲဒၣ် တၢ်ဂ့ၢ်တၢ်ကျိၤ မ့ၢ်အကဟံးဝဲဒၣ် အံၣ်စရ့လးတၢ်ကမၣ် အတဟံးဘၣ် မ့ၢ်ဟံးန့ၣ် ကဟံးပိၢ်စၢ်ကဲလဲၣ် တဟံးဘၣ်ကသ့ကဲလဲၣ် မ့ၢ်ဧါ. အဃိန့ၣ်ဒီး အဝဲအ detail တခါန့ၣ် ပအိၣ်ခိးကနၣ်လၢခဲမုၢ်ဆ့ၣ်ကဒီး တနံၤညါအိၣ်ဒၣ်လၢအဝဲသ့ၣ်ပာ်ဖျါဒၣ်လၢခဲမုၢ်ဆ့ၣ်မးန့ၣ် မ့ၢ်ယဲန့ၣ်မ့ၢ်နီၤ Friday န့ၣ် အဝဲပတၢ်အိၣ်နီၤကးတသီနီၤ Friday အီၤဒ်န့ၣ် ICJ ကဖးလီၤကဒီးဝဲဒၣ် မ့ၢ်အကဟံးအံၣ်စရ့လးတၢ်မူဧါ မ့ၢ်အက pressure ဝဲဒၣ်ကဆီၣ်သနံးဝဲဒၣ်အံၣ်စရ့လးန့ၣ်လၢ ကဘၣ်ပတုာ်ဝဲဒၣ်တၢ်ခးတလါခံလါ မ့ၢ်ဧါ. ဘၣ်မနုၤလဲၣ် ခဲခဲန့ၣ် တၢ်မၤစၢၤသ့ၣ်တဖၣ်န့ၣ် လဲၤဝဲဒၣ်တလဲၤ ဒီးဒ်သိးပတဲန့ၣ်နီၤ တၢ်တလါလါခံလါလီၤဒီး တၢ်ခဲလၢာ်ခဲဆ့န့ၣ် အဝဲ လီၤဂူာ်လီၤမ့ၢ်နီၤ လီၤနးထီၣ်လီၤ အဃိသတးန့ၣ်ဒီး တၢ်ဂ့ၢ်ယဲန့ၣ်အဃိန့ၣ်နီၤ အဝဲ Africa နီၤ လိာ်ဘၢလိာ်ကွီၢ်ဝဲဒၣ်အံၣ်စရ့လး ဒီးပအိၣ်ခိးကနၣ်စ့ၢ်ကီး မ့ၢ် ICJ န့ၣ် ကဟံးဝဲဒၣ် အမူးသ့ဧါ တသ့ဧါ မ့ၢ်သ့န့ၣ် ကဟံးဝဲကဲလဲၣ် မ့ၢ်တသ့ဘၣ်န့ၣ် လၢဘၣ်မနုၤအဃိလဲၣ် မ့ၢ်ဧါ ကအိၣ်ဝဲဒၣ်ဒံး ပအိၣ်ခိးကနၣ်ဒံးမ့ၢ်နီၤ လၢတၢ် You need strong internet ယ internet တဆူၣ်အီၤ ဒီးယတဲတၢ်လဲၤလူဒီး အိ ယ internet အိၣ်လၢ wifi နီၤ ယက change ဝဲဒၣ်ယ internet က့ၤ ယ internet ခံပူၤတူၢ်ဖျဲးအံၤ, အမ့ၢ်အိၣ်ဝဲဒၣ်လၢကဲကဲဒုးတန့ၢ်ဘၣ်. ယတန့ၢ်ဆဲးဝဲ internet ဒီး sorry လီၤနီၤ, မ့ၢ်ကဲဘူးအီၤဒီးဝံသးစူၤလီၤ လၢအတဲလဲၤလူၤဒီးစ့ၢ်ထီၣ်လံဒီး privacy set ဒီးကဲလဲၣ်ကဲလဲၣ်ဟီဒုဒီး ဝံသးစူၤလီၤနီၤ, ယမ့ၢ်ဒီးယ internet တဝဲနုာ်ဒီး ဝဲနုာ်လီၤလၢ wifi ဒုးတန့ၢ်ဘၣ်, wifi မၤ live ဆူၣ်ဘၣ်, နာ်က့ဒီးဝံသးစူၤကနၣ်ဘၣ်စၢၤလၢအကလုၢ်န့ၣ် ခဲမုၢ်ဆ့ၣ်န့ၣ်မး ယကဆဲးကွၢ်လီၤတံၢ်အီၤ, ဘျီဒီးပက့ၤဒၣ်လၢတၢ်ကစီၣ်, ဒီးခီဖျိသးလၢ တၢ်ဒ်အံၤဒ်န့ၣ် အဖီခိၣ်ဒီးပအိၣ်ခိးကနၣ် Friday နီၤ ICJ ကမၤတၢ်သ့တမံၤမံၤဧါ, မ့ၢ်ကမၢဝဲဒၣ် အံၣ်စရ့လးန့ၣ် ကဘၣ်ပတုာ်တၢ်ဒုးပှဲၤလၢပှဲၤလၢနီၤ, ထဲတနံၤညါအံၤန့ၣ် အံၣ်စရ့လးခးလီၤဝဲဒၣ်လၢ camp တတီၤမ့ၢ်နီၤ, camp temporary လၢခီဖျိတၢ်ဒုးတၢ်ယၤအဃိန့ၣ်နီၤ, ပှၤထံဖိကီၢ်ဖိဃိးကထိ Palestine ဃိးကထိလဲၤစံၣ်ဝဲဒၣ်လၢတၢ်လီၢ်တပၣ် ပတဲန့ၣ်မးလၢ အဝဲဒၣ်တဘူးလၢတၢ်ဒုးတၢ်ယၤဘၣ်နီၤ, မ့ၢ်တဲလၢတၢ်ဃၢတစဲး ထီထီၣ်ဝဲဒၣ်ဒီးပီဖိထဲဖိကဒံကဒါ, ဖဲန့ၣ်ဒီးအိၣ်ဝဲဒၣ် ပတဲလဲၣ် အိၣ်ဝဲဒၣ် အဂၤဃိးထိဃၣ်ဃၣ်ဖဲန့ၣ် ဒီး အမ့ၢ် yesterday မဟါတနံၤန့ၣ် ယတၢ်စဲဘူးယက့ၤကွၢ်, ခီဖျိသးလၢ camp တခါန့ၣ်န့ၣ် UN နီၤ, ပတဲလၢ UN လဲၤမၤစၢၤတၢ်, UN လဲၤမၤစၢၤတၢ်ဖဲဖဲန့ၣ် အကိးဝဲဒၣ်လၢ တၢ်လီၢ်တတီၤန့ၣ်မး, ဖဲန့ၣ်တဲဝဲဒၣ် ခီဖျိသးလၢ Hamas ဒီးအံၣ်စရ့လးခးလိာ်သးဒုးလိာ်သးအဖီခိၣ်န့ၣ်နီၤ, တနံၤညါတၢ်ကစီၣ်ပာ်ဖျါလၢဖဲန့ၣ်သံဝဲဒၣ်ဃိးဂၤ, ဒီးဘၣ်ဒိဝဲဒၣ်အဂၤ သံဝဲဒၣ်ခွံဂၤ ဒီးဘၣ်ဒိဝဲဒၣ် 75 ဂၤန့ၣ်လီၤ. အဝဲန့ၣ် UNRWA လဲၤမၤစၢၤတၢ်ဖဲခဲဝဲန့ၣ် ပာ်ဖျါဝဲဒၣ်ဒ်န့ၣ်မ့ၢ်နီၤ, တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးဖဲဖဲန့ၣ်ဒီး အဝဲန့ၣ်ဒုးလၢကဒၢလီၤနီၤ, ပှၤသံန့ၣ်မ့ၢ်ဝဲဒၣ်ထံဖိကီၢ်ဖိလီၤ. အဝဲန့ၣ်ဒီးကကဲထီၣ်ဝဲဒၣ်တၢ်ကမၣ်လီၤနီၤ, ကကဲထီၣ်တၢ်မူးတၢ်ရၢ်ဒီးလီၤ. အဃိသတးန့ၣ်ဒီး အဝဲ ပတဲလဲၣ် နသ့ၣ်ညါလီၤ Hamas ဒီးကဆီဝဲဒၣ်လၢအံၣ်စရ့လး, အံၣ်စရ့လးဒုးတတူၢ်လိာ်ဝဲဘၣ်တမ့ၢ်သးဘၣ်နီၤ, ခီဖျိသးလၢ Hamas လီၤ, အဝဲသ့ၣ်ခးဃီၤဝဲဒၣ်ကျိဖးဒိၣ်ဒီး လီၤတဲာ်ဘၣ်ဝဲဒၣ် camp အဝဲန့ၣ်လီၤ. အဝဲဒၣ်အံၣ်စရ့လးတတူၢ်လိာ်ဝဲဘၣ် တမ့ၢ်သးဘၣ်နီၤ, န့ၣ်တခါ အဝဲန့ၣ်တခါနီၤ, ဘၣ်ဒ်န့ၣ် ခီဖျိသးလၢအဝဲ ပထံၣ်ဘၣ်လၢထံဒိၣ်ကီၢ်လဲၢ်အိၣ်ဒီးအစိကမီၤဒ်သိးအမဲရကၤသ့ၣ်တဖၣ်န့ၣ်နီၤ, ထံကီၢ်ဖိကဲ ထံကီၢ်ဖိလၢအိၣ်လၢဟီၣ်ခိၣ်ချၢအံၤ မ့ၢ်တကနၣ်တၢ်သိၣ်တၢ်သီဘၣ်န့ၣ် ပှၤသိၣ်ပှၤသီမ့ၢ်တန့ၢ်န့ၣ် ပှၤ sanction ပှၤ ban ပှၤစူၤဂ့ၤအီၤ ပှၤတၢဂ့ၤအီၤနီၤ, ဒ်သိးကီၢ်ပယီၤန့ၣ် ဒ်သိးအမဲရကၤတၢကီၢ်ပယီၤကဲတမံၤမ့ၢ်နီၤ, ခဲခဲအံၤဒီးအဝဲ Yemen လၢပှၤခိၣ်ပှၤနၢ်အိၣ်ဝဲဒၣ် ပှၤခိၣ်ပှၤနၢ်လွံၢ်ဂၤလၢအဝဲဒၣ်အမဲရကၤ ဒီးအဲကလံး sanction အီၤ, ခီဖျိသးလၢအဝဲန့ၣ်ဘၣ်ထွဲဘၣ်ဃးဒီးထံရူၢ်ကီၢ်သဲးတၢ်ဟူးတၢ်ဂဲၤ တၢ်ဒုးတၢ်ယၤလၢအံၣ်စရ့လးဒီးအဝဲခးလီၤတၢ်လၢပီၣ်လဲၣ်ဂီၤခဲခဲအံၤ သ့ၣ်တဖၣ်န့ၣ်နီၤ အဝဲဒၣ်အမဲရကၤ sanction ဝဲဒၣ် တၢ်ခိၣ်တၢ်နၢ်ဖးဒိၣ်လွံၢ်ဂၤလၢ Yemen စ့ၢ်ကီးန့ၣ်လီၤ. အဝဲန့ၣ်ခီဖျိသးလၢအဝဲန့ၣ်မ့ၢ်နီၤ ဘၣ်ထွဲဘၣ်ဃးဝဲဒၣ်ဒီး အဝဲတၢ်ဟူးတၢ်ဂဲၤလၢတၢ်ခးလီၤတၢ်လၢပီၣ်လဲၣ် တၢ်အိၣ်ဃူဒီးတၢ်မၤစၢၤဝဲဒၣ်အံၣ်စရ့လး ဒီးအဝဲသ့ၣ်ဘၣ်တၢ် support လၢ Iran န့ၣ်လီၤ. န့ၣ်တခါ မ့ၢ်အိၣ်လီၤတဲာ်တမံၤမံၤဒုဟီဒုဒီး ဒီး တနံၤညါစ့ၢ်ကီးတၢ်ကစီၣ်ပာ်ဖျါဝဲဒၣ်ဖဲလၢ Hamas ဒီးအံၣ်စရ့လးဒုးလိာ်သးအဖၢမုၢ်န့ၣ် အဝဲအံၣ်စရ့လးလဲၤဝဲနုာ်လီၤဒီးသ့ဝဲဒၣ်တၢ်လီၢ်တတီၤ, တၢ်လီၢ်တတီၤန့ၣ်ဟီဒီး တမ့ၢ်ဝဲဒၣ် Hamas အတၢ်လီၢ်ဘၣ်, အကဲကဒီးဝဲဒၣ်လၢ Islamic Jihad လီၤဆီတဖုကဒီး, ဒီးလဲၤထံၣ်ဝဲဒၣ်တၢ်လီၢ်တခါန့ၣ် အိၣ်ဒီးဖဲလဲၣ် အဝဲလဲၤထံၣ်ဝဲဒၣ်တၢ်လီၢ်တခါန့ၣ်န့ၣ် အိၣ်ဒီးတၢ်စုတၢ်ကဝဲၤ, အိၣ်ဝဲဒၣ်ဒီးစဲးကတိၤတၢ် အိၣ်ဝဲဒၣ်ဒီး map လၢတၢ် draw ဝဲဒၣ်တၢ်ကူၣ်ထီၣ်ဖးလီၤတၢ်လၢတၢ်ကလဲၤဒုးဝဲဒၣ်, အဝဲပကတဲလၢ တၢ်ကလဲၤဒုးဝဲဒၣ်, တၢ်တခါအံၤန့ၣ် တၢ်ကလဲၤဒုးဝဲဒၣ်အံၣ်စရ့လးအဂီၢ်န့ၣ်မ့ၢ်နီၤ, အဃိန့ၣ်ဒီး အဝဲသ့ၣ်သ့ဝဲဒၣ်ခဲလၢာ်လီၤနီၤ, အဃိဒီးအိၣ်ဝဲဒၣ်ပှၤမၤတၢ်ကစီၣ်တၢ်မဲာ်ချံသ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်မ့ၢ်နီၤ, န့ၣ်တခါ ဒီးပကလဲၤဝဲဒၣ်ဆူတၢ်ကစီၣ်အဂၤတခါနီၤ, အဝဲန့ၣ်ဆိသးလၢအံၣ်စရ့လးဒီး Hamas တၢ်ဒုးဒီးကအိၣ်ဝဲဒၣ်ပှဲၤပှဲၤအံၤလၢပကြၢးသ့ၣ်ညါနီၤ, ပကြၢးသ့ၣ်ညါ တၢ်ဘၣ်ထွဲဘၣ်ဃးလၢတၢ်ဒုးတၢ်ယၤတနံၤညါအံၤလဲၤတုၤလံဖဲလဲၣ်န့ၣ်လီၤ. ပကလဲၤကဒါဝဲဒၣ်ဆူ Russia ဒီး Ukraine တစဲးဖိနီၤ. ဒီး Russia ဒီး Ukraine န့ၣ် အဝဲ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ တၢ်ကစီၣ်ဒီးပကတဲန့ၢ်လိာ်သးလၢအပိာ်ထွဲထီၣ်ခံမဟါလၢ အဝဲဒၣ် Russia လဲၤတီဝဲဒၣ် ဖီၣ်န့ၢ်ဝဲဒၣ် Ukraine သုးကလဲၤထီၣ်လဲဝဲဒၣ်ဒီးကဘီယူၤလီၤတဲာ်တခါန့ၣ်အဂ့ၢ်န့ၣ်ညါ Russia ဆီၣ်ဝဲဒၣ်လၢ Russia ဆီၣ်ဝဲဒၣ်လၢမတၤတဂၤလီၤ Russia ဆီၣ်ဝဲဒၣ်လၢ အန့ၣ် Ukraine ယါ တနံၤညါ Ukraine က့ၤတဲဆၢကဒါဝဲဒၣ်လံမ့ၢ်နီၤ. Ukraine တဲဝဲဒၣ်လၢ အဝဲအံၤန့ၣ်ကဲဝဲဒၣ် Russia အဂဲၤလိာ်ကွဲဝဲဒၣ် game မ့ၢ်တဲလဲၣ် သူအီၣ်ဝဲဒၣ် အဲၣ်ဒိးသူအီၣ်ဝဲဒၣ် သုးလၢအဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ် ဒီးဒုးအိၣ်ထီၣ်တၢ်ဟူးတၢ်ဂဲၤက့ဒ်သိးလၢ အကဟံးဝဲဒၣ် reason တခါအံၤမ့ၢ်နီၤ လၢကထံၣ်န့ၢ်ဝဲဒၣ် Ukraine တၢ်ကမၣ်လီၤနီၤ. သးပတဲနီၤ Ukraine ဒ်တတဲဝဲဒၣ်သးမၤ သးတမၤဘၣ်. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် ကိးမုၢ်နံၤဒဲးန့ၣ် Ukraine န့ၣ် attack တၢ်လၢ drone ခးဃီၤတၢ်ဆူ Russia အကီၢ်ပူၤလီၤ. တုၤလၢ Russia အကီၢ်ဆၢဝဲန့ၣ်ဆူ Russia ကီၢ်ပူၤန့ၣ် အိၣ်ဝဲဒၣ်န့ၣ်လီၤနီၤ. အိၣ်ဝဲဒၣ်န့ၣ်လီၤ. နာ်က့မ့မ့ၢ်လၢ Russia ကဘီယူၤလီၤတဲာ်တမ့ၢ်ဒီးန့ၣ် Ukraine တဲတမ့ၢ်သးဘၣ်. မ့ၢ်ဝဲဒၣ် အဝဲဒၣ် Russia န့ၣ် အဲၣ်ဒိးဟူးဂဲၤ active ဝဲဒၣ်ဒီး အဝဲဒၣ်သူအီၣ်ဝဲဒၣ်ပှၤလၢအဖီၣ်န့ၢ်ဝဲသ့ၣ်တဖၣ်န့ၣ် ဒ်သိးလၢ ကဟံးဝဲဒၣ် reason တၢ်ဂ့ၢ်တခါခါ အဲၣ်ဒိးမၤပျးမဲာ်မး မၤအိၣ်မဲာ်ယါန့ၣ် အဲၣ်ဒိးတဲဝဲဒၣ်က့န့ၣ်မ့ၢ်နီၤ. ဒီးခဲခဲန့ၣ် Ukraine တဲဝဲဒၣ်လၢ Zelensky တဲဝဲဒၣ်လၢ sorry, Zelensky တဲဝဲဒၣ်လၢခဲခဲန့ၣ် Ukraine သုးန့ၣ် တၢ်ဖီၣ်န့ၢ်အီၤဂၤ 8000 ဒံး အိၣ်ထီၣ် Russia ဖီၣ်န့ၢ်ဝဲဒၣ် Ukraine သုးန့ၣ် 8000 ဂၤန့ၣ် လၢတၢ်တပျဲလီၤဒံးဘၣ် အိၣ်ဒံးဒၣ်လၢ မ့ၢ်တဲဒီးအိၣ်ဒံးဒၣ်လၢ Russia အထီၣ်ပူၤဧါ Russia က့ၤဖီၣ်ဝဲဒီးကပာ်ဝဲတၢ်လီၢ်တတီၤမ့ၢ်နီၤ အိၣ်ဝဲဒၣ်လၢ Russia စုပူၤန့ၣ် အဂၤ 8000 ညါန့ၣ်လီၤ. အဃိသတးဒီးကဘၣ်မၤဝဲဒၣ်အဂ့ၤကတၢၢ် Zelensky ဒီးဂုာ်ကျဲးစၢးမၤဝဲဒၣ်ဒ်သိးကန့ၢ်က့ၤဝဲဒၣ် နာ်က့ယဲယဆိကမိၣ်တခါက့ၤ Russia န့ၣ်တီထီၣ်ဝဲဒၣ် Russia န့ၣ်တီထီၣ်ဝဲဒၣ် Ukraine အသုး ဒီးဒ်သိးကလဲၤထီလဲမ့ၢ်ဧါ ကလဲၤထီလဲလိာ်သးယါ exchange မ့ၢ်နီၤ ဒီးလဲၤဒီး ကျိဖးဒိၣ်ခးပိၢ်ထီၣ်အလီၤတဲာ် ဒီးမ့မ့ၢ် Ukraine ဒီးအသုးဒီးအကလီကီက့ၤဝဲဒီး အဘၣ်လီၤအဘၣ်လဲၤခးလီၤတဲာ်ဝဲဒၣ် Russia ကဘီယူၤမ့ၢ်ဧါ ဒီးလၢကဘီယူၤအပူၤန့ၣ် အအိၣ်ဒီး Ukraine အအိၣ်ဒီး Russia အပှၤက့ အအိၣ်ဒီးပှၤနီၣ်ကဘီယူၤ အိၣ်ဒီးပှၤပိာ်ဘၣ်ဒါ အဃိန့ၣ် က့ၤဆိကမိၣ်က့ၤနီၤ ယဲဆိကမိၣ်တဘၣ်လၢၤဘၣ် နာ်က့အီၤဒုး Ukraine ဆီၣ်ဝဲဒၣ်လၢ Russia ကစၢ်မၤ Russia ဆီၣ်လၢ Ukraine မၤ နၢ်တပၢၢ်လၢၤဘၣ်နီၤ ပှၤဂဲၤထူရူၢ်ကီၢ်သဲးပှၤဒုးလိာ်သးလၢကယၤတဘၣ်ဘၣ် ဝဲဒၣ်န့ၣ်အိၣ်လီၤပတဲန့ၢ်လိာ်သး တၢ်ကစီၣ်တၢ်ပိာ်ထွဲလီၤနီၤ အန့ၣ်တခါ ဒီး ခီဖျိသးလၢခဲခဲအံၤန့ၣ် ပမ့ၢ်က့ၤကွၢ်က့ၤနီၤ သမူသကိးသ့ၣ် တၢ်ဒုးန့ၣ် လၢ Middle East ဒီးအိၣ် ဒီးလၢ အဝဲ Europe မုၢ်ထီၣ်လၢအမ့ၢ်ဝဲဒၣ် Ukraine ဒီး Russia တၢ်ဒုး ဒီးနမ့ၢ်က့ၤကွၢ်ဒီးလၢခ့ကၠီအူတအိၣ် တကပၤဒီးကိၢ်သွးယဲ နက့ၤကွၢ်ဒီးလၢ Taiwan ဒီးတရူးမ့ၢ်ဧါ အဃိတၢ်န့ၣ် ဟီၣ်ခိၣ်န့ၣ်က့ၤကိၢ်သွးထီၣ်န့ၣ် မ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် မၤသးဒ်သိးမ့ၣ်အူန့ၣ် အိၣ်ဝဲဒၣ်ဖဲအံၤတပိၢ်တပိၢ်တပိၢ်ပိၢ်မ့ၢ်နီၤ လၢညါန့ၣ်မ့ၣ်အူတအိၣ်ဘၣ်နီၤ အိၣ်လီၤခု မ့မ့ၢ်ဘှ့ၣ်လီၤဒီးဘှ့ၣ်လီၤလီၤ ခဲန့ၣ် မ့ၣ်အူကဲထီၣ်ဝဲဒၣ်ဖဲတၢ်လီၢ်ဖဲန့ၣ် တတီၤတီၤအဃိန့ၣ် အဝဲအစံးတပံၤဒိၣ်ဒိၣ်ဘၣ် အစံးတပံၤဒိၣ်ဘၣ်လၢယါန့ၣ် လဲၤတွံၢ်ဃီၤသးတုၤလၢ Myanmar နီၤ လၢကီၢ်ပယီၤ နာ်က့န့ၣ် တခူၣ်လဲၤလိာ်ကဲလီၤ အဃိန့ၣ် က့ၤကိၢ်သွးထီၣ်လံနီၤ စးထီၣ်ဖဲ အဃိတၢ်ဒုးခံဘျီဘျီဝံၤလီၢ်ခံ စးထီၣ်ဖဲခိဝါဝံၤလီၢ်ခံနီၤ အဝဲ NATO န့ၣ် ပာ်လီၤသးလၢတဝီညါအံၤ စးထီၣ်ဖဲခိဝါနီၤ တၢ်ဒုးခုၣ်ဝံၤအလီၢ်ခံန့ၣ် တၢ်ဒုးခုၣ်ဝံၤဝဲဒၣ်ဖဲ1991နီၤ 91ဒီးတုၤလၢခဲခဲန့ၣ် အိၣ်ပူၤန့ၣ်လီၤ နံၣ် 30 ဘျဲၣ်တစဲးဖိနီၤ ကဲန့ၣ်ဒီး အဃိသတးန့ၣ်ဒီး အဝဲ NATO န့ၣ် ကမၤဝဲဒၣ်တၢ်ဒုးဖးဒိၣ် NATO ကမၤဝဲဒၣ်တၢ်ဒုးလိ တမ့ၢ်တၢ်ဒုးနီၢ်ကီၢ်ဘၣ်နီၤ တၢ်ဒုးလိ exercise နီၤ အကိးဝဲဒၣ်အမံၤလၢ အဝဲဒၣ် Steadfast Defender နီၤ Steadfast Defender န့ၣ် ယပျးသု တၢ်တခါအံၤနီၤ Steadfast Defender န့ၣ် ကသူအီၤဝဲဒၣ်သုးန့ၣ်အဂၤ 9000 ပမ့ၢ်တဲလၢ NATO န့ၣ် ကယဲၢ်မ့ၢ် NATO member ထံကီၢ်န့ၣ် ကပာ်နုာ်ဖဲလဲၣ်ကၠီလီၤနီၤ သုးန့ၣ်အဂၤ 9000 တလီၤမၢ်ဝဲ သုးန့ၣ် အိၣ်ဝဲဒၣ်အဂၤ 9000 ဘၣ်ဒီးကသူဝဲဒၣ်ချံနီၤ မ့ၢ်ချံတီကဘီယူၤအချံခးတၢ် ကယဲၢ်မ့ၢ်ချံလၢဘၣ်ဃးလၢ သုးသ့ၣ်တဖၣ်န့ၣ်မ့ၢ်နီၤ သုးအချံအကဘီ အတၢ်ဖိတၢ်လံၤတရၢန့ၣ် ယကိးတဘၣ်ဘၣ် ခဲလၢာ်ခဲဆ့န့ၣ် အဘ့ၣ် 50 ဒီးသူစ့ၢ်ကီးဝဲဒၣ်ဒီးကဘီယူၤနီၤ ကဘီယူၤနီၣ်တၢ် မ့ၢ်ကဘီယူၤတၢၤလီၤမ့ၣ်ပိၢ် ကဘီယူၤခးတၢ် ကဘီယူၤမတၤလၢသ့ၣ်နီၣ်စံၣ်တၢ်ရၢန့ၣ်နီၤ ခဲလၢာ်ခဲဆ့န့ၣ် အဘ့ၣ် 80 ဒီး ကါထဲးနီၤ ကါထဲးဒ်သိးတဲအိၣ်အမျိုးမျိုး ကယဲၢ်မ့ၢ်ကါထဲးန့ၣ် အခိၣ်န့ၣ် 1100 ဒီး NATO ကြေညာလီၤဝဲဒၣ်တအါသီဘၣ်ဒီး ကစးထီၣ်ဝဲဒၣ်လီၤနီၤ ကမၤဝဲဒၣ်တၢ်လီၢ်လၢ Euro လီၤ ကမၤတၢ်လီၢ် Euro တၢ်လီၢ်ဖဲလဲၣ်တဲဖျါဘၣ် ဒီးခဲခဲအံၤန့ၣ် တၢ်လီၢ်တနီၤနီၤန့ၣ် စးထီၣ်ဆှၢထီၣ်ဝဲဒၣ် ဆှၢဖှိၣ်ဝဲဒၣ်သုး ဆှၢဃီၤဝဲဒၣ်တၢ်ဖိတၢ်လံၤနီၤ လၢအမဲရကၤန့ၣ် ဆှၢဃီၤဝဲဒၣ်ချံလံ အဃိသတးန့ၣ်ဒီး အဝဲကစးထီၣ်မၤဝဲဒၣ်တၢ်ဒုးဖးဒိၣ် ဒီးပတဲန့ၣ် အဝဲတဲလီၤဝဲဒၣ်လၢ စးထီၣ်လၢ တၢ်ဒုးခုၣ်ဝံၤအလီၢ်ခံန့ၣ်နီၤ အဝဲန့ၣ်ကမ့ၢ်ဝဲဒၣ်အဆိကတၢၢ်တဘျီလၢ NATO န့ၣ် ကမၤဝဲဒၣ်တၢ်ဒုးလိသးအဒိၣ်ကတၢၢ်န့ၣ်လီၤ. အဃိလၢအခါဘၣ်လံ ဆၢကတီၢ်ဘၣ်လံ ဒ်သိးပတဲန့ၣ် မ့ၢ်က့ၤကွၢ်လၢဟီၣ်ခိၣ် ဟီၣ်ခိၣ်ချၢတဖျၢၣ်အံၤန့ၣ် ခဲခဲန့ၣ် မၤသးလၢမ့ၣ်အူန့ၣ် အဝဲဒၣ်မ့ၣ်အူန့ၣ် ကဲထီၣ်လၢတလိၣ်လၢတလိၣ်လၢလိၣ်နီၤ အဝဲအခုၣ်အိၣ်စှၤလီၤနီၤ ဖဲဖဲတၢ်တခွ့ၣ်တခီၣ်ဝဲ Middle East မ့ၢ် ဖဲလၢ Russia Ukraine နီၤ အဝဲဒၣ် Europe မုၢ်ထီၣ်လၢ သ့ၣ်တဖၣ်အိၣ်ထဲတၢ်ကိၢ်သွးလီၤ. အဃိသတးဒီး အဝဲဒၣ် NATO န့ၣ် စးဒိးဝဲဒၣ်လၢအဝဲဆၢကတီၢ်ဘၣ်လံမ့ၢ်နီၤ ဒီး ဘၣ်မနုၤဃိလဲၣ် ဖဲလၢ NATO န့ၣ် အဝဲဒၣ် NATO န့ၣ် တၢ်ဒုးအိၣ်ထီၣ်ဖဲ 1949 လါ April 4 သီမ့ၢ်နီၤ ဖဲတၢ်ဒုးအိၣ်ထီၣ်သီခါန့ၣ် ထဲကီၢ်12ဘ့ၣ်လီၤနီၤ, မ့ၢ်အမဲရကၤ Canada ဒီးအဂုၤအဂၤန့ၣ် ခဲလၢာ်ခဲဆ့12ဘ့ၣ်လီၤနီၤ. ခဲကဲန့ၣ် အိၣ်ဝဲဒၣ်31ဘ့ၣ်မ့ၢ်နီၤ, 31ဘ့ၣ်ပၣ်ဃုာ်ဝဲဒၣ်ဒီး Finland ဒီးအိၣ်ခိးဝဲဒၣ် Sweden တဘ့ၣ်န့ၣ် မ့ၢ်ကဲထီၣ်ဝဲဒၣ်100မျးကယၤဒ်န့ၣ် ကကဲဝဲဒၣ်32ဘ့ၣ် NATO န့ၣ်. အဃိသတးန့ၣ်ဒီး အဝဲဒၣ်ပကတဲလဲၣ် အအံၤန့ၣ် တၢ်တခါအံၤန့ၣ် ကဲဝဲဒၣ်လၢ Ukraine ဆှၢဃီၤဒၣ် drone ခးလီၤတၢ်လၢ Russia အကီၢ်ပူၤနီၤ, အအံၤမၤသးတၢ်တခါအံၤ, ဒီးခီဖျိသးလၢတၢ်အိၣ်သးက့န့ၣ် အဖီခိၣ်န့ၣ်နီၤ, အဝဲဒၣ် NATO န့ၣ် ဒုးအိၣ်ထီၣ်ဝဲဒၣ် တၢ်ဒုးခံဘျီဘျီဝံၤ တၢ်ဒုးခုၣ်တချုးစးထီၣ် တၢ်ဒုးခုၣ်စးထီၣ် တၢ်ဒုးခုၣ်ဝံၤလီၢ်ခံ 1991, ဒီးခဲခဲအံၤန့ၣ်နီၤ နံၣ် 30ဘျဲၣ်န့ၣ် NATO ကမၤဝဲဒၣ်တၢ်ဒုးလိသးအသီတဘျီဖးဒိၣ်ကံ ဒီးပှၤနီၣ်ဂံၢ်ကါမနုၤမတၤ တၢ်ဂုၤတၢ်ဂၤဒ်သိး ယတဲပျးမုၢ်မ့ၢ်နီၤ, ကအိၣ်ဝဲဒၣ်ဖဲဖဲန့ၣ် ယ printer လၢသီၣ်ပသံတဲဒၣ် sorry လီၤ. ဒီး ဘၣ်မနုၤအဃိလဲၣ်နီၤ ဒ်သိးပတဲန့ၣ်နီၤ အဝဲဆၢကတီၢ်ဘၣ်လံ NATO ဝဲဒၣ်ဆၢကတီၢ်ဘၣ်လံ, ဒီးအဝဲအံၤန့ၣ် မ့ၢ်တဲန့ၣ် လိၤလိၤလီၤနီၤ လိၤလိၤလီၤ. အဝဲဒၣ် NATO အဒုၣ်အဒါနီၣ်ဂံၢ်တၢန့ၣ် Russia လီၤ. ဒီးလၢအပူၤကွံာ်န့ၣ် ထံၣ်ဧါ ဒုးလိာ်သး တၢ်ဒုးခုၣ်န့ၣ် အဝဲဒၣ် communist နီၤ ပတဲ Soviet နီၤ, Soviet န့ၣ် အကဲဝဲဒၣ် communist အဖှဲး, ဒီးလၢ democracy န့ၣ် လၢအမ့ၢ်ဝဲဒၣ်အမဲရကၤအဖှဲး, အဃိန့ၣ် ဒုးလိာ်သးလၢခံအမဲရကၤနၢၤယါနီၤ နၢၤလီၤဒီး ဖဲန့ၣ် ကွဲးတ့ၢ်ဝဲဒၣ်လံာ်တၢ်စံၣ်စိၤတဲစိၤပူၤဒီးတဲဝဲဒၣ်လၢ democracy တၢ်မၤနၢၤ အမဲရကၤတၢ်မၤနၢၤ ဟီၣ်ခိၣ်န့ၣ် ကအိၣ်ဝဲဒၣ်ဒီး democracy တၢ်ဒုးတၢ်ယၤတအိၣ်လၢၤဘၣ်, မ့ၢ်ဧါ. ဒီးဖဲန့ၣ်ဒီး communist ဒုးဆူလံနီၤ အဃိန့ၣ် အဝဲသ့ၣ်တဲဝဲဒၣ်လၢဝံၤလံ ရှဲလံနီၤ မၤနၢၤဒၣ်လံ, မ့ၢ်ဝဲသ့ၣ်အအိၣ်ဒီးဖဲခဲအံၤတုၤလၢအနံၣ်ပှဲၤဆံလီၤ, က့ၤကိၢ်သီထီၣ်ဒၣ်လံနီၤ, အဝဲန့ၣ်တဝံၤဒံးဘၣ်နီၤ တၢ်စံၣ်စိၤတကတၢၢ်ဒံးဘၣ်, အဃိန့ၣ် ကဆဲးလဲၤဒံးအသးဒံး, အဖီခိၣ်န့ၣ်ဒီး အဝဲန့ၣ်န့ၣ် NATO န့ၣ် ဖဲလၢအတဲလီၤဝဲဒၣ်ကမၤဝဲဒၣ်တၢ်ဒုးလိဖးဒိၣ်တခါအံၤန့ၣ် အဝဲမ့ၢ်တကိးနာ်က့ဝဲဒၣ် Russia အမံၤလိၤလိၤ ဘၣ်နာ်က့န့ၣ် automatic န့ၣ် အဝဲဒၣ် Russia Putin န့ၣ် သ့ၣ်ညါလီၤအသးလီၤ. အဝဲန့ၣ်သ့ၣ်ညါလီၤသးလၢအမ့ၢ်ဝဲဒၣ် NATO ဧါ အမဲရကၤန့ၣ် အဒုၣ်ဒါနီၣ်ဂံၢ်တၢလီၤနီၤ, တမ့ၢ်နီၣ်ဂံၢ်ခံဘၣ်, နီၣ်ဂံၢ်တၢနီၢ်ဆါအဃိန့ၣ် နီၣ်ဂံၢ်တၢကလဲၤဆိနီၣ်ဂံၢ်တၢလီၤနီၤ. အဃိသတးန့ၣ်ဒီး အဝဲန့ၣ် Putin ဘၣ်ထံးလံမ့ၢ်ဧါ, အဝဲန့ၣ်တဲဝဲဒၣ်ဟူးထီၣ်လံနီၤ, သုထံၣ်ဧါန့ၣ် ပှၤတဒူၣ်အံၤစးထီၣ်ဝဲဒၣ်လံဟူးထီၣ်လံနီၤ, အဃိသတးဟူးထီၣ်ဒီးဝဲန့ၣ်ဘၣ်ဟူးထီၣ်က့လီၤ. အဃိသတးန့ၣ်ဒီး ပှၤအါဂၤတဲဝဲဒၣ်လၢ တၢ်ဒုးခဲခဲအံၤလၢအမၤသးလၢမ့ၢ် ကီၢ်ခၢၣ်သးလၢ Ukraine လၢ Russia မ့ၢ်ဖဲလဲၣ်ဖဲလဲၣ်ဒီးကစးထီၣ်ဒီးလၢခဲကၢ Taiwan ဒီးတရူးဧါ သ့ၣ်ညါမးခဲကၢလၢ North Korea ဒီး South Korea န့ၣ် တနီၤတဲဝဲဒၣ်လၢတၢ်ဒုးခုၣ်ကစးထီၣ်ဒီးသီတဝီလီၤ. တနီၤတဲဝဲဒၣ်တၢ်အံၤတမ့ၢ်တၢ်ဒုးခုၣ်ဘၣ် တၢ်ဒုးကိၢ်သီလၢပံကါလီၤမ့ၢ်ဧါ. ဘီဒုဒီး တနီၤတဲ အ့ တၢ်ဒုးသၢဘျီတဘျီလီၤ ဟီၣ်ခိၣ်တၢ်ဒုးသၢဘျီတဘျီလီၤ မ့ၢ်ဧါ. အဃိသတးဒီး ပတဲအါဂၤအါမံၤဒီး အဝဲကိၢ်သီထီၣ်အဖီခိၣ်န့ၣ် ပအိၣ်ခိးကနၣ် ဒီးခဲခဲန့ၣ် ဒ်သိးပတဲန့ၣ် မ့ၢ်ဝဲဒၣ်တၢ်အစဲတခါလၢ တၢ်ဒုးခုၣ်ဝံၤလီၢ်ခံန့ၣ် NATO န့ၣ် တမၤဝဲဒၣ်တၢ်ဒုးဖးဒိၣ် ဒုးလိသးတၢ်ဒုးဖးဒိၣ်က့နီတဘျီ အဝဲန့ၣ် အဆိကတၢၢ် ဒီးအတၢ်ပညိၣ်န့ၣ် မ့ၢ်ဝဲဒၣ်လိၤလိၤလၢ ကဒီသဒၢဝဲဒၣ်အသးလၢမ့ၢ်ဒုးလိာ်သးဒီးဒုၣ်အဒါကဲ လီၤဂာ်ဒ်သိးလၢအဝဲသ့ၣ်န့ၣ် ထံၣ်ကၠိဝဲဒၣ်လၢကမၤတၢ်ဒၣ်အသးတသီသီတနံၤနံၤလီၤမ့ၢ်ဧါ. မ့ၢ်ကွၢ်လၢ prophecy လၢတၢ်ကွဲးသးပူၤန့ၣ်အိၣ်လီၤ တၢ်ခါန့ၣ်နီၤ. အဃိန့ၣ်ဒီးလၢတၢ်ကစီၣ်န့ၣ် နက့ၤကနၣ်က့ၤန့ၣ် အကဲကဲန့ၣ်လီၤ. နမ့ၢ်က့ၤကနၣ်လၢတၢ်ကစီၣ်ပူၤန့ၣ် အကဲကဲန့ၣ်လီၤ အဝဲ လဲၤသးကဲန့ၣ်လီၤနီၤ. အဃိန့ၣ် ကတုၤတၢ်တဘျီဃီ NATO န့ၣ်က့ၤန့ၣ် ဂီၤကၢ်ထီၣ်သး မၤလိသးလၢကဒုးလိာ် လၢထံဧါ လၢခိဧါ လၢမနုၤဧါ လၢမတၤနီၤ သ့ၣ်တဖၣ်န့ၣ်လၢ ကဒုးဝဲဒၣ်ဒီးအဝဲဒၣ်အဒုၣ်အဒါနီၣ်ဂံၢ်တၢန့ၣ် ကဲလဲၣ်ကဲလဲၣ်နီၤနီၤ. ဘၣ်မနုၤဃိလဲၣ် တၢ်အနၢၤတၢ်ဒုး အနၢၤတၢ်ဒုးလၢအပူၤကွံာ်ဒီး အဒိတၢ်ဒုးမ့ၢ်ကဲထီၣ်ဒီးအသီတဘျီဒီး အဲၣ်ဒိးနၢၤဒုးဝဲဒၣ်လီၤမ့ၢ်ဧါ. အဃိန့ၣ်ဒီး တအဲၣ်ဒိးဝဲဒၣ်လၢ communist နီၤ တအဲၣ်ဒိးဝဲဒၣ်လၢ Soviet အဖှဲး communist အဖှဲးသ့ၣ်တဖၣ်န့ၣ်ဒီး ကဟဲက့ၤကဒါစ့ၢ်ကီးဘၣ်နာ်က့ဒီး ပအိၣ်ခိးကွၢ်မ့ၢ်နီၤ. အဝဲဒၣ်ပအိၣ်ခိးကွၢ်ကဘၣ်ဒံးပှဲၤနံၣ်ပှဲၤလါလဲၣ်ဒီး ပမ့ၢ်က့ၤကွၢ်ခဲခဲန့ၣ် ဒ်သိးယတဲန့ၣ်မ့ၢ်နီၤ ဒီပုၢ်ဝဲၢ် ယစးထီၣ်ယတဲတၢ်ကစီၣ်န့ၣ် ဘၣ်ညီလၢဖဲ Russia Ukraine အဝဲဒၣ် Russia လဲၤခးလီၤတၢ်လၢ Kharkiv မ့ၢ်နီၤ လဲၤတၢၤလီၤဝဲဒၣ်ကျိဖးဒိၣ် တၢၤလီၤဝဲဒၣ် drone ဖဲ Ukraine ဝ့ၢ်ခိၣ်န့ၣ် ဖဲန့ၣ်လီၤ လၢ2021 November ဖဲန့ၣ်မ့ၢ်နီၤ ဖဲန့ၣ် ယစးထီၣ်တၢ်ကစီၣ်ဒီးခဲန့ၣ် 2 နံၣ်လံ 2 နံၣ်ဘျဲၣ်ဘျဲၣ်န့ၣ်ဒီး တဲ ဒုးလီၤ တဝံၤဒံးဘၣ်နီၤ ဒ်သိးပတဲန့ၣ် ဒုး ဝံၤဒီးတဝံၤနၢၤဒီးတနၢၤဆူတဆူနီၤ ဒုးဝဲဒၣ်ကဲန့ၣ်လီၤ. တခါ ယတဲဒၣ်အိၣ်ပှဲၤမံးနံးလၢ 29 မံးနံးဘၣ်လီၤမ့ၢ်နီၤ တခီနၣ်ရံၣ် ဒီးကဲလဲၣ်ကဲလဲၣ်ဒီးတဟါညါအံၤဒီး ပတဲန့ၢ်လိာ်သးပစဲးတၢ်ကစီၣ် ပအံၤနီၤ ပက keep တဲန့ၢ်လိာ်သး မ့ၢ်တၢ်မၤသး လဲၤတုၤလံဖဲလဲၣ်နီၤ ဟီၣ်ဘၣ်ဃး ပမ့ၢ်တဲလၢတၢ်ဒုးန့ၣ် ဒီပုၢ်ဝဲၢ် ပမ့ၢ်တဲလၢတၢ်ဒုးန့ၣ် အဝဲ တဘၣ်လၢပကီၢ်ဘၣ်နာ်က့န့ၣ် ခဲခဲန့ၣ် လၢကီၢ်ပယီၤ Myanmar န့ၣ် ကခးလီၤနီၤ ဘၣ်ဒိဘၣ်ထံးလီၤ ဘၣ်ဒိဘၣ်ထံးလီၤ ဒီး ယဲယတဲခဲခဲန့ၣ်လၢအဝဲ global news အဃိန့ၣ် အကဲဘၣ်ဃးလၢဟီၣ်ခိၣ်ဒီဖျၢၣ် ဒီးတၢ်ဒုးဖးဒိၣ်အိၣ်ဖဲန့ၣ် တၢ်ဒုးဖးဒိၣ်ဖဲန့ၣ် တၢ်ဒုးအိၣ်အလီၢ်န့ၣ်န့ၣ် တၢ်ဃံးတၢ်စ့ၤတၢ်ဖှီၣ်တၢ်ယာ်အိၣ်ထီၣ်ဝဲဒၣ်ဖဲတၢ်လီၢ်ဖဲန့ၣ် လီၤပိာ်ထွဲထီၣ်ခံဒီး ဟီၣ်ခိၣ်ဒီတဖျၢၣ်လီၤ. အဃိန့ၣ် ပမ့ၢ်တဲလၢ အဝဲတဘၣ်ဃးဘၣ်ဘၣ်တၢ်ကစီၣ်ကလိၣ်ကနၣ်ဘၣ် တသ့ဘၣ်နီၤ အဘၣ်ဃးဂ့ၢ်တၢၢ်နီၤ အဝဲန့ၣ် တၢ်ကစီၣ်ဖးဒိၣ်အဘၣ်ဃးဂ့ၤမး အဃိန့ၣ်ဒီး ပဘၣ်အိၣ် prepare ပသးကဲလဲၣ်ကဲလဲၣ်မ့ၢ်ဧါ ပဘၣ်ကနၣ်ကီးကပၤဒဲးလီၤနီၤ ယကွၢ်ဝဲဒၣ် comment စဲးဖိ I am correct. Hello everyone, I'm from Australia. Thank you နီၤ. တၢ်ဘျုးလီၤ ကနၣ်အံၤတၢ်ကစီၣ်နီၤ. ဟ့ၣ်ဂံၢ်ဘါလၢ subscribe နီၤ. အဝဲ Nice to meet you. I like Karen Knowledge Talk. Thank you so much နီၤ. တၢ်ဘျုးဒိၣ်မးလီၤနီၤ. အတဲဝဲဒၣ်ယ internet ကၢ်နီၤ မ့ၢ်အဝဲ တၢ်ဘျုးလီၤ ဒ့ခွါကပီၤ ရှင်းတဲ internet ကၢ် ယက့ၤဆဲးကွၢ် internet အိၣ်လၢ wifi, wifi န့ၣ် ယဆိကမိၣ်နမၤ live တန့ၢ်ဘၣ်. ဘၣ်မၤလၢအပျံၤဒီး ယတနီၣ်ကွၢ်ဒီး ယတၢ်ပျံၤအထိၣ်ဖျဲးဆံးလၢယတကျၢၤဘၣ်နီၤ. အဃိဒီးယကမၤဘၣ်အံၤ ခဲမုၢ်ဆ့ၣ် အဝဲမ့ၢ် share တလဲမ့ၢ်ကဲဘူးဒီး ယဃ့ဝံသးစူၤနီၤ ပကထံၣ်လီၤဒီးသးလၢ ခဲမုၢ်ဆ့ၣ်တနံၤတၢ်ကစီၣ် update သးနီၤ ပအိၣ်ခိးကနၣ် မ့ၢ်အလဲၤတုၤကဒီးဖဲလဲၣ်န့ၣ်.